နံၤလၢအဂ့ၤ ဂီၤမီၢ်တကိး ဒီပုၢ်ဒီဝဲၢ်ကိးဒံကိးဂၤဒဲး, ကနၣ်ကၠီသ့ၣ်ခုၣ်သးဝံၣ်လီၤဒီး ယကိးနံၤတန့ၢ်ဘၣ် တဂၤလီၤ. အဝဲဟးထၢအီၣ်ပီၢ်သၣ် လၢပှၢ်ပူၤနီၤ တယံာ်ဘၣ်ပှၢ်ပူၤ ဖဲတီၤဖျါဒ့ ကပိာ်ကပၤ, တနံၤညါဃီဒီး ပတၢ်ပညိၣ်ဃီဒီး ကဟဲဃုသ့ၣ်ဃံၣ်မုၢ်အိၣ်တခါနီၤ, သ့ၣ်ဃံၣ်မုၢ်တခါန့ၣ် ဒီပုၢ်ဝဲၢ်တဂၤမၢလီၤယၤ ဒီပုၢ်ဝဲၢ်သရၣ်တဂၤမၢလီၤယၤလၢ မ့ၢ်မၤန့ၢ်အီၤ ဆှီဆှီလီၤဒီး တကံလိမး ပကိးလၢဒီကံၤမုၢ်နီၤ, တၢ်လၢဒီကံၤမုၢ်န့ၣ် နဆှီလီၤနဃါဒီးအံသၣ်န့ၣ် နပာ်အီၣ်န့ၢ်ဒီနံၣ်ကျၢၤယဲ, ဟဲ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 နာ်က့ဒီး ဟဲဝံသိယဲနီၤ, လၢအတၢ်ဂ့ၤတခီန့ၣ် မ့မ့ၢ်လၢယသ့ၣ်ညါဒီးတစဲးတမှဲၤန့ၣ် ဘၣ်လိာ်သးဒီးကလ့အတၢ်ဆါယဲ နာ်က့ ဘၣ်က့ၤယီဒီးကသံၣ်မတၤဒ်လဲၣ်, ဘၣ်က့ၤယီကျီၣ်ဒီးတၢ်မနုၤလဲၣ်ဒုး ယတနၢ်ပၢၢ်ယဲဘၣ်နီၤ. မ့တမ့ၢ်ကွဲးကၠီဘၣ်ကဘၣ်မ့ၢ်တၢ်လၢအဂၤတမံၤမံၤ ယဆိကမိၣ်သးကလဲၤဃုပၠးဒီးကဘၣ်သ့ၣ်နီၤ ကၠီသ့ၣ်ဃံၣ်လီၤလၢယမဲာ်ညါလံ, အဃုအီၣ်ပီၣ်ပျိ, သ့ၣ်ဃံၣ်မုၢ်တဒူၣ်န့ၣ် တတဲာ်ခီလၢတီၤဖျါဒ့သဝီချၢလၢန့ၣ်တပၤလၢပှၢ်ဖးဒိၣ်ပူၤန့ၣ် အိၣ်ဒီဒူၣ်နီၤ, သနာ်က့ပဟဲဖဲ ကါကျဲကပၤတလဲၤလဲၤလီၤ ပကလီၤကွၢ်ဖဲထံတိာ်တဘိ, ပဆိကမိၣ်လၢ ကဟဲဃုအီၣ်ထိၣ်ယဲဘၣ်ဒီးတၢ်မၤသးအၢအုးအၢအုးယဲဃီထိၣ်ဃီ တပီၢ်လီၤဘၣ်, နာ်က့ထံၣ်နီၣ်ဒီးချၢၣ်သၣ်တခိၣ်လံနီၤ ချၢၣ် ပကိးဝဲဒၣ် ကဲမုၢ်တခါန့ၣ်နီၤ, အီၣ်အါတက့ၢ်လၢဘီကၠီလီၤ ကီၢ်ကၠိရိသ့ၣ်ဒီး လံာ် ဒီးဟဲ ခါခါအံၤဘၣ်ဒီးကအီၣ်လၢမုၢ်ဂီၤလံ, အီၣ်လၢမုၢ်ဂီၤလံတၢ်တခါ ခးမ့ၢ်လီၤတဲာ်ဒ်လဲၤထုဘၣ်ကီယဲ, လဲၤကွၢ်တကိး ပလဲၤဃုန့ၢ်သ့ၣ်ဃံၣ်မုၢ်တခါ, နမၤတုၤဖဲလီၤလံလီၤနဲ, နအိၣ်ဖဲလဲၣ်, ဘီပီၢ်သၣ်အီၤ အခီနာ်က့အဝံၣ်ခဲလၢာ်လဲၣ်, လဲၤဒ်လီၤတၢ်တမုာ်ဝဲပနီတစဲးဘၣ်ဃးမူကီၢ်သ့ၣ်, ဒီးယလီၤ, ယဟဲလီၤကွၢ်ဘၣ်အံၤတခိၣ်ယဲ, တၢ်ကျိၤန့ၣ်တ့လံ, နာ်က့ယကကွၢ်ပျး ခိၣ်လီၤခၢၣ် ပီၣ်ပျိဒုတဘၣ်ဒံးဘၣ်နၤနီၤ, ခါအံၤခါအံၤပျိတအိၣ်ဒံးဘၣ် ယအဲၣ်ပျးဝံၣ်လံ, ဖီထီၣ်ဒီး အ့ၣ် စကဲဟဲသီၣ်ကါဟဲသီၣ်လီၤ တၢ်အိၣ်ဘူးဘူးလီၤ, ဘၣ်လူၤကွၢ်လၢသ့ၣ်ခီၣ်ထံးဝၣ်ခီၣ်ထံးလၢအဖီထီၣ်ခီဒုး, ဖီတမ့ၢ်ဒိၣ်နီၤ ဝံၤလၢာ်ယဲဘၣ်နီၤ, ယူၢ်အီၣ်ဝဲနီၤ. တလါန့ၣ် ပှၤမုၢ်ပှၢ်ဒီး ဟဲမၤအီၣ်ထူဝဲက့ၤဒီး တၢ်ဘူးယဲနီၤ, ဝံၤပှၤဒူၣ်ဟဲတၢၤလီၤတၢ်ကွၢ်ရၣ်လံ. တဲဝဲကီၢ်ကူာ်, ပှၤလၢအိၣ်န့ၣ် မၤအီၣ်ခဲလၢာ် ပီထူၣ်အပျိတထီၣ်ဒံးဘၣ်, ပျိမ့ၢ်ထီၣ်န့ၣ် ဝဲထီၣ်လၢ အကဲထီၣ် တၢ်န့ၣ် နအဲၣ်ဝဲယပျိထီၣ်ချုးဝဲလီၤနီၤ, ဒဲးအီၣ်စၢ် မၤဘၣ်ကနၤန့ၣ်ပာ်နီၤ ယကလီၤဖဲယီၤ, ယကလီၤဖဲယီၤ, လဲၤဒုးပှၤလၢဟးညီနုၢ်ဘၣ်ဒုး ဟးတသ့ဘၣ်, တၢ်ကပာ်လိာ်နးက့ၤဖိ, တၢၢ်လီၤဒီး တၢ်တပီၢ် တနာ်က့ပှၤကူၣ်ဝဲလီၤက့ၤ လံၤ တၢ်ဒုးတလဲန့ၣ် ကနၣ်ဒံး ဖီထီၣ်လံ, အီၣ်တသ့လီၤ, ထီၣ်လီၤ ထံမုၢ်မုၢ်လံဧါ, တနၢ်ဟူလၢၤဝဲဘၣ်နီၤ စီၤသ့ၣ်ဃံၣ်, စီၤသ့ၣ်ဃံၣ်, တနၢ်ဟူယကိးလၢၤဘၣ် စီၤသ့ၣ်ဃံၣ်မံ တဲလိာ်ကွဲးတၢ်တယၤမဟါ, အဝဲမံဒီး တမၤသးအ့န့လီၤ, အဝဲတဲဒၣ်လၢယိၤကျိာ်ဒ်သိး တဲဒၣ်ဒီးယိၤမုၣ်ဖိမံၤန့ၣ် ကၢ်ကၢ် တဲဝဲဒၣ်, ကၢ်, မ့ၢ်ယဖံ မ့ၢ်ပဲနၤကၢ်တဲဝဲ, အဲၣ်ဒိးတဲဝဲလၢယမါန့ၣ် တၢ်ကီတၢ်ခဲတအိၣ်ဘၣ်, တၢ်တဲလိာ်ကွဲးတၢ်ဒီး ကဲထီၣ်က့ၤလၢတၢ်ပျီသီယါန့ၣ် တမ့ၢ်လၢတၢ်အကစၢ်တၢ်ကမၣ်ယဲဘၣ်, သ့ၣ်ဃံၣ်မုၢ်ခါဒုးတမ့ၢ်ဘၣ် ဒီပုၢ်ဝဲၢ်နီၤ, မ့မ့ၢ်မးန့ၣ် ကတဲဘၣ် အိၣ်မ့ၢ်တကိးထံၣ်ဒီးနီၤ. တၢ်န့ၣ် နီၣ်ဘၣ်ယိၤမုၣ်ဒီး နတဲတမံၤဒၣ်ဒီး ယိၤမုၣ်လီၤ နမၤဒူဝဲနၤနၤတဂၤသ့ၣ်. အကဲဆၣ်မူခီတဲဝဲပှၢ်, လ့ၣ်ယၤလ့ၣ်ယၤအံၤ, မ့ၢ်တဲဒၣ်ပိာ်မုၣ်န့ၣ် ကၢ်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 တဲဝဲဒၣ်. ယတဲတမ့ၢ်ဘၣ်, အလၢ်တလီၤဂာ်လၢလၢလၢ်လီၤ, မ့ၢ်လၢ ဆံၣ်နီၣ်ပာ်လီၢ်န့ၣ် ဘၣ်လဲၤယံၤက့ၤ, နမ့ၢ်ဃုမ့ၢ်ဖဲအံၤမ့ၢ်တဘၣ်ဘၣ်ဒီး ပဘၣ်, ယကဘၣ်လဲၤဟံးန့ၢ်လၢ ယထံၣ်နီၣ်ပာ်လီၢ်န့ၣ်, ကဒီးဘၣ်မၤဘၣ်တမုာ်မုာ်ယၤ, မ့ၢ်အမုာ်မ့ၢ်ဒိၣ်ယၤန့ၣ် ယမၤထီၣ်ကဲပှၤတဲ, ယဆိကမိၣ်အဖးကီၢ်ယၤ ယဖိဒီးတဲဝဲ, ခီမ့ၢ် မၤသးဒ်သိးလၢနတဲဒၣ်ဒီးယိၤမုၣ်န့ၣ်, နဒုးလီၤကျီၢ်လီၤ နကစၢ်နီၢ်သးယၤ, နီၢ်သးဝဲ, မဟါခီသးယမံဖိ မ့ၢ်ဖဲန့ၣ်မ့ၢ်ပလါကၢ်ဒီး, အခီပညီ နအဲၣ်ဒိးတဲလၢနမါဟီဒုးတၢ်ကီတၢ်ခဲတအိၣ်ဘၣ်, မ့မ့ၢ်ကမ့ၢ်လၢန့ၣ်တမုာ်န့ၣ်ဒၣ်, န့ၣ်, တၢ်ဖျါခီတမုာ်န့ၣ်, သ့ၣ်ခီၣ်ထံးန့ၣ်, ကဲ ဒီပုၢ်ဝဲၢ်ဂီၤမီၢ်တကိးဝဲသ့ၣ်သူဘၣ် ကိးဝဲသ့ၣ်သူနီၤ, သ့ၣ်သူသၣ်, ပနီၢ်ဖိသၣ်ခါပစဲးအံၤကတၢၢ် သၣ်မ့ၢ်မံန့ၣ် အဆၢယတၢ်မ့ၢ်အပှ့ၤအံၤ, ဘၣ်မၤအီၣ်ဖဲအသၣ်ဘီၣ်ခါန့ၣ်တံၢ်အီၤန့ၣ် ပှၤဝံၣ်သိဝံၣ်သိနီၤ, အတလီၤတခါ, ယကဘ့ပျးဘၣ်စှၤကီၢ်ဖျၢၣ်နီၤ လၢဒိၣ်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 ဘၣ် အိၣ်လ့ၣ်ပာ်ဃီန့ၣ်မ့ၢ်ကွၢ်ဖျါက့ၤ, သ့ၣ်သူထူၣ်နီၤ, ပနီၢ်ဖိသၣ်ခါပဟးဃုအသ့ၣ်သူသၣ် ပမိၢ်ပၢ်ဟဲက့ၤကၠီန့ၢ်ပှၤ လဲၤလၢပှၢ်ပူၤနီၤ, ပဘ့ပျးဝဲလံ, ကနၤလၢယသ့ၣ်ထံၣ်အံၤန့ၣ်, မူနီၢ်လံအီၣ်သ့လံ, ဟးလၢပှၢ်ပူၤ ကယဲၢ်ထံၣ်တၢ်ဘၣ်က့ၤကၠီခဲလၢာ်လီၤ. ထံၣ်လံဒီပုၢ်ဝဲၢ်နီၤ, လၢဒီက့ၤနီၤ လၢ်မၤသးဒ်သိးလၢတဘျုးလၢ်အံၤလီၤ, မၤသးဒ်သိးတဘျုးလၢ်အမုၢ်, တၢ်ဆံးတလၢနီၤ ကျီတဲန့ၢ်တကုာ်လီၤ ဒီပုၢ်ဝဲၢ်သ့ၣ်, အဒိၣ်တအိၣ်ဘၣ်နၤ မ့မ့ၢ်လၢယထံၣ်နီၢ်ပာ်ဃာ်လၢပှၢ်ဖးယီၢ်ပူၤန့ၣ် အဒိၣ်အိၣ် အဝဲ တဒိၣ်ဘၣ်နာ်က့ဒုး, ကဘၣ်ပူလီၤနကွီလီၤနီၤ ဖးဒိၣ်ကဲနီၤ, ဒိၣ်နီၢ်ခီၣ်မုၢ်ကဲ, အအဲၣ်ဒိးလၢအမုၢ် ဒိၣ်နီၢ်ထီနီၤအံၤ, အဝဲဖးဒိၣ်ဒုးဖးဒိၣ်ညါ, တထ့စုဒ့တဝါဒံးဘၣ်, ဘူးထ့စုဒ့, ဃုကဒီး ဟဲက့ၤလီၤဟံးန့ၢ်ထံကီၢ်, လီၤကၠီခံထံမုၢ်မုၢ် ဝဲ တရၢဘံထီၣ်သ့ၣ်, ဘံထီၣ်သ့ၣ်, လၢ်ဒ်သိးတဘျုးလၢ်န့ၣ်လီၤ, မ့ၢ်စံထီၣ်ပူၤလၢ်, မ့ၢ်စံပူၤလၢ်. ဒီး ယနီၢ်မစ့ၢ်ဆၣ်မဲာ် မစံနီၤ, ယနီၢ်မစ့ၢ်ဆၣ်မဲာ် ကၠီဃံဧၢ. ဃုလဲၤသံအဝဲန့ၣ် ထံမုၢ်ဖိလီၤ. ဒီးက့ၤမုၢ်ဘံထီၣ်, ဘံထီၣ်သ့ဘံထီၣ်, ဒ်သိးကၠီကၠီဘံထီၣ်ဖီ, မၤက့ၤတဘၣ်လၢၤမ့ၢ်ထီဖျၢၣ်, ခဲနီၤ ဟးဃုကးကွၢ်ထံၣ်ဒီး, ဝါ, ခုယုၢ်ပှၢ်ဖးယီၢ်ပူၤ မ့ၢ်ကိးဖဲဆိကမိၣ်လၢယထံၣ်ကဒီး, ထံၣ်ကဒီးတမုၢ်လံ, အိၣ်ဝဲမုၢ်ဖိ, ထီၣ်တဃံဝဲဒၣ်သၢဘိ, အလၣ်, နာ်က့ဒုး, ကမၤလၢအမုၢ်ဒိၣ်တမုၢ်ဘၣ်နီၤ, အမုၢ်ဒိၣ်နီၢ်မုၢ်ကီၢ်, သ့ၣ်ညါဘၣ်လံ, ဝဲဘၣ်လံ, မ့ၢ်လၢ, လိၣ်ဘၣ်အါက့ဘၣ်နီၤ တၢ်တမုၢ်ထီၣ်အနီၢ်ဒၣ် နာ်က့မၤသီၣ်တဲာ်အီၤဘၣ်, အံၤပသ့ၣ်မုၢ်ပပၢ်မုၢ်လဲၣ်လဲၣ်လီၤ ပမ့ၢ်ကိးသ့ၣ်, အဒူၣ်အဘံထီၣ်တၢ်လၢသ့ၣ်လိၤဒီး, အဂ့ၤကဲလီၤသးဒ်သိးအဝဲတဘျုးမုၢ်န့ၣ်လီၤနီၤ, ပမၤဖဲ အသိအီၣ်လၢာ်လၢာ်, ပပၢ်ဂ့ၤကဲတနီၤလၢခံလၢ်ပမ့ၢ်လိၣ်ဘၣ် လၢညါ ဝဲဒၣ်ပမိၢ်ပၢ်အီၣ်ဝဲဒၣ်န့ၣ် တၢ်ဃံးတၢ်ကၤပှ့ၤအီၣ်မူဂ့ၤသၣ်တန့ၢ်ဘၣ်န့ၣ် ပမ့ၢ်တကိးနီၤ, ပှ့ၤအီၣ်မူဂ့ၤအံသၣ်တန့ၢ်ဘၣ်န့ၣ်, ပှၤဃါဒီးက့ၤဒီး အံသၣ်န့ၣ်, မူဂ့ၤသၣ်ဒီးတၢ် အိၣ်ဒီးလီၤဃံးတီၤတီၤန့ၣ်, ပှၤပာ်ကဲဝဲလၢမူဂ့ၤသၣ်န့ၣ်လီၤနီၤ အီၣ်ဟဲထီၣ်တၢ်, ဘၣ်ဆၣ်သနာ်က့ ပှၤတသ့ၣ်ညါဘၣ်လၢ အကိးညါပူၤအတၢ်ဂ့ၤသ့ၣ်တဖၣ်န့ၣ်, အကဲထီၣ်ဝဲကသံၣ်လၢထူတ့လီၤယွၤပာ်လီၤဝဲနီၤ, ထူတ့လီၤယွၤတ့လီၤပာ်လီၤဝဲန့ၣ် တၢ်ခဲလၢာ်ခဲဆ့န့ၣ် ကဲကသံၣ်လီၤ. အဃိန့ၣ် အဝံကဒါယၢ်န့ၣ် အီၣ်ဒီးမ့ၤ လဲၤသးတမံၤယဲၢ်န့ၣ် နီၢ်ကီၢ်န့ၣ် ယဘၣ်သးက့ၤသူၣ်ဝဲလၢပှၤဒိၣ်ဝဲဒ်သိးတဘျုးန့ၣ်, နဝီလီၤမဲာ်လီၤ ယကက့ၤကၠီဒီးမုၢ်တမုၢ်, ယကက့ၤဆဲးလီၤလၢ အဝဲ ထံလီၤယွၤ, က့ၤဝီလၢထံလီၤယွၤဘျီ, အဝဲထီၣ်ဒၣ်ဝဲမး, အဝဲဒ်သိးတဘျုးဒုးထီၣ်လၢသဲးလိၤ, ဘၣ်လၢဟးဃုယံၤန့ၣ်ဧၢ, ပှၤဒိၣ်အမုၢ်ထီၣ်တၢ်ဘံတၢ်ထီမး, ပဟဲနီၤပကကျီလီၤ. တၢ်ရၤမး, က့နီၤ ပူၤဘၣ်တၢ်မ့ၢ်ဆါခိၣ်အါနီၤ မ့ၢ်တၢ်ဝဲ, အကၠီသ့ၣ်ဃံဒီတဲာ်လံနီၤ, ဆိလၢထံၣ်ညါဒီး ကကူကူလၢလၢလီၤမး, ယက့ၤကၠီသူၣ်အတမုၢ်ယဲၢ် ပမ့ၢ်တကိးသ့ၣ်နီၤ ယက့ၤဘျၢလီၤလၢတၢ်လီၢ်ဖီလာ်, မ့ၢ်ကီၢ်သးတဲန့ၣ် တၢ်ဒိၣ်အဂ့ၢ် အတသ့ဘၣ်နီၤ, နက့ၤဆီၣ်လီၤဟီၣ်ခိၣ်ပူၤဒီး ဖးစံတဲဒၢပူၤလၢပဝီတၢ်ဖိလီၢ်န့ၣ်, ဖုထီဒၣ်ဝဲနီၤ, ဖုထီဒၣ်ဝဲ, မ့ၢ်ပလၢ် မ့ၢ်ပလၢ် ပှၤတဲနၢကယၤမ့ၢ်ဂီၤခီ ပှၤဘၣ်တူၢ်သိလၢ တၢ်န့ၣ်ပှဲၤတမှံလၢမုၣ်ကနီၤမံၤဒီး, တၢ်တမှံအါယၤန့ၣ်, လီၤတံၢ်လဲၣ်ဝဲ ဒီဖံဒီဖံ, ဒီပုၢ်ဝဲၢ်မၢလီၤဝဲဒၣ်, ဃါပာ်ညီဒီးအံသၣ်, ဘၣ်ဒီးဝဲကအီၣ်ဘၣ်ဝဲက့ၤနီၤ, အိၣ်လၢညါလၢကစၢၢ်ကလိကွၢ်လဲၣ်တမုၢ်ဒီးယကၠီဃံ, ဒိၣ်ဘၣ်, လဲၣ်တမုၢ်ယအိၣ်ဒီဒူၣ်ဝဲ နဃုလၢအဒိၣ်ဒိၣ်လၢပကထံၣ်ဒံး နာ်က့ပကမၤဘၣ်ယ ဖဲသ့တၢ်ဘၣ်ကျဲလီၤ. အိၣ်ဒီဒူၣ်န့ၣ် မ့ၢ်ကမၤသးယဲလဲၣ် ဃုဂံၢ်ဧါ, ဟဲဘၣ်နၢ်ကွဲးဘၣ်, ဘၣ်နၢ်ကွဲးဘၣ်, မ့ၢ်ဘၣ်ကွဲးန့ၣ် တၢ်ပသ့ၣ်ညါတကဲဘၣ်. အခီပညီနသ့ၣ်ညါလီၤတံၢ်လံ, သ့ၣ်ညါလီၤတံၢ်နီၢ်ဖိသၣ်ခါလံနၤ, မ့ၢ်ဧါ, မၤညီထံကၢဒၣ်လီၤ, ပှၤမ့ၢ်ယၤဒုး ယအီၣ်, ပှၤအဟဲမၤပှဲၤဘၣ်, ယအီၣ်ကွၢ်မူကီး, အဝဲနာ်က့နက့ၤဘျၢလီၤ ဖျါစံတဲဒၢပူၤ အဝဲကဲတၢ်ကလီၤ ပကိးဒီကံၤဝါနီၤ, အဝါယါဝဲ, အဝါယါ, အဂီၤယါန့ၣ် ပှၤတ့, ပှၤမၤမနုၤန့ၣ် နအီၣ်ဒုးတဝံၣ်ဘၣ် ဂီၤဒူၣ်န့ၣ်, ဂီၤဒူၣ်န့ၣ်အသွၣ်, ယမါန့ၣ်အီၣ်ဝံၣ်ဒီး, ဟဲကျီဝဲ, ဃါဝံၤလီၤမၤ, ခံပူခံပူညါအံၤ, ပှဲၤပှဲၤပှဲၤန့ၣ် ကၠီဝဲန့ၣ်, ထုးလီၤအီၣ်ဝဲပှၢ်, ပတဲနီၤပတဲနါန့ၣ်, အဒီးဝဲမုၢ်ခဲန့ၣ် အီၣ်ဝဲဝံၣ်တပှၢ်မ့ၢ်ယဲဒၣ်ယအီၣ်, နီတဝံၣ်အီၤ အဟဲတဒ်သိးမုၢ်ဂ့ၤသၣ်ဘၣ်န့ၣ်, အဟဲတမံၤအီၤ, တၢ်ဟး, ပှၤကဲကသံၣ်ကၠီဃံ, ပှၤကဟဲဒ်သိးမုၢ်ဂ့ၤသၣ်ဝဲလဲၣ်, အကိၢ်ယဲနကွၢ်ယဲလီၤ, အကိၢ်လူၤဒီး, အီၣ်ဝံၤမ့ၢ်တမၤရှဲကၤ, တၢ်ဒိၣ်မၤသးသိး မုၢ်ဂံၢ်ဖိအယၣ်သးန့ၣ်, အယၣ်သးမၤလၢ, အမုၢ်ဖိလိၣ်ကၠီလၢၤဘၣ်, အီၣ်ဝဲမုၢ်နၤခါမ့ၢ်တမၤရှဲကၤဒီး, ပှၤဘၣ်ဒိလၢယၤမးမး, နမါန့ၣ်, အကူတၢ်ကၤတၢ်တမုာ်ဘၣ်, မုၢ်ဟါတၢ်အကိၢ်လၢ, အကူကၤတၢ်ဘၣ် မ့ၢ်မုၢ်နၤခါ, မၤတီပျဲၢ်လီၤ, အတၢ်န့ၣ်ဒုး, နတူၢ်န့ၢ်ကိးကဲဝဲလဲၣ်, လၢပှၤညီကၠီသ့ၣ်ဃ့န့ၣ်ဒီး တဘၣ်လီၢ်လၢၤဒီဒိၣ်, ဘၣ်လီၢ်ဒီဒိၣ်ဘၣ်, မ့ၢ်ထံၣ်တၢ်ကန့ၣ်ပ့ၢ်ဘၣ်န့ၣ်, ပ့ၢ်ဘၣ်, တၢ်အၢထီၣ်ဒံးကီးလီၤ, မုၢ်ဖိဒိၣ်, ဆိကမိၣ်က့ၤသူၣ်မး, က့ၤဝီလီၤက့ၤ အဝဲဒုး နသီလီၤဝံၤ 1 ကံလိကးဝဲလဲၣ်နၤ, အနၤ, အဝဲဒုးကဘၣ်လၢ 3 ကံလိ, ပကစၢ်ပာ်အီၣ်နီၤမး, မ့ၢ်မး, ယဝဲသရၣ်ဂၤ, ဒီးဝဲသရၣ်ဂၤ, မၢလီၤပှၤ 1 ကံလိ, ယမၤန့ၣ်, ယဆိကမိၣ်သး တၢ်ပညိၣ်ကွၢ်စိကဝဲ, ကမၤကသံၣ်ကသီတမံၤမံၤဧါန့ၣ်, ပှၢ်မ့ၢ်လဲၤလၢနတဲတီၤဖျါဒဲသဝီဃၢၤန့ၣ်ပၤန့ၣ် အမုၢ်ထဲစုဒုၣ်စုဒဲး, မုၢ်ဒီဒူၣ်ဝဲလီၤသုးခံဒီးအိၣ်, အီၣ်မ့ၢ်တၢ်ဒိၣ်န့ၣ်အိၣ်ဝဲလၢန့ၣ်ပၤဒီးပှၢ်ဒိၣ်ဒီး, တၢ်မ့ၢ်တၢ်မ့ၢ် ပှၢ်ဒိၣ်ကဲ တၢ်လိၣ်ပှၢ်, ပကိးလၢပှၢ်ယီၤပူၤဒီး ပကိးသ့မးတၢ်မ့ၢ်နၤ, အဘူးဒီး တယံၤဒီးဒူသဝီမ့ၢ် ပမုၢ်ပှၢ်ဟဲဃုအီၣ်ဝဲတဘျီဘျီဒီး ချီဝဲလၢ ကွၢ်ညီကွၢ်ညီမး, ကဲမ့ၢ်ညါဒုး ပကဘၣ်ပဃါထီၣ်ဒီးလၢတၢ်ကပၤလီၤ လၢစဲးကဲးအိၣ်တၢ်လီၢ်အသးနီၤ, အပူၤဝဲ ယတဲနၤအပူၤဝဲန့ၣ်နီၤ, ဝၣ်ဒိၣ်ကလီၤလၢယီၤ, ပှၤမးယုၢ်န့ၣ်အီၣ်တကဲလၢၤဘၣ်, အိၣ်ယဒိးဒ်တကွီၤန့ၣ် အိၣ် 65 ယံာ်န့ၣ်, ယဆိကမိၣ်ဝၣ်ကယၤ ယကမၢ နီၢ်ကီၢ်ပံၢ်ဟဲ ထဲန့ၣ်ယထုတယုၢ်, ဟဲမး ယကငါအီၤ ယဟဲမၤဒီး, ယဆဲထုသ့ၣ်ဖူလဲၤလီၤဒၣ်, ထုဒီယုၢ်တမၤဘၣ်, မၤထုသ့ၣ်ဖူန့ၣ် ကဘၣ်ဝဲဒီးလံၣ်, ကဘၣ်ဝဲဒီးယုၢ်ခိ, ယုၢ်ဂီၤ, ဒီးဘၣ်န့ၣ်, ကွၢ်ထုဒီယုၢ်မ့ၢ် ယဆဲအီၤတအဲၣ်ဘၣ်ဒီးထုသ့ၣ်ဖူဘၣ်နီၤ, တဲတဂ့ၤလီၤ မဲာ်ထီလၢဘၣ်န့ၣ်မၤလီၤ, အဲၣ်ဒိးနဘၣ်မၤမဲာ်ကၠူမး, ပှၤဒိၣ်န့ၣ် တဲ နဒုၣ်ဒွး နဆဲးမၤဒီးကွၢ်, အမဲာ်တကၠူဝဲတၢ်ယုၢ်ဘီထၢဒီနံၣ်ကျၢၤ, တဲနၤ ပဆဲထုန့ၣ် ပဆဲသ့ကိးဂၤဒီး အဲၣ်ဒိးပဆဲမဲာ်ကၠူ ပှၤဘၣ်ဒုးအီၣ်တၢ်, ထွဲဃံးတဒီၣ်, တအီၣ်ဘၣ်, ပှၤဝၣ်ကယၤဒုး နဆဲထုချ့ဧါ အဘိန့ၣ် ပကျီလီၤလၢဝၣ် ပာ်ကဲထုဖူ ထုပီဘိလၢဝၣ်န့ၣ်လဲၣ်, အဝဲပိာ်ဃီၤတၢ်ဒ်သိးလၢယုၢ်ကဂၤတဲာ်ဝဲန့ၣ်, ထုတိၤတဘိလၢယကဟဲထီၣ်, တဃံဧါ OK OK, က့ၤမ့ၢ်တုၤမးဒီး ယကဆှီလီၤ ယကဒုးကွၢ်ဒီး ဒီပုၢ်ဒီဝဲၢ်လၢကဃါထီၣ်ဒီး အံသၣ်တပျၢ်ဒီးနီၤ, ကဆူလီၤက့ၤလၢတၢ်ဒၢပူပူၤ. ဂိၤမီၢ်တကိးဧၢ, ဒီၣ်လီၤလံနီၤ. တမ့ၢ်လၢဆဲးမၤသးဒီး အိၣ်ဘ့ၣ်ထ့တမ့ၢ်ဘၣ်ဝဲ တဲညီလိၤလိၤလီၤ တၢ်ကိၢ်မၤတပ့ၢ်ဘၣ်. ဘၣ်ဒီးဘၣ်လဲၤဖူလီၤကွံာ်သူၣ်လုၢ်ထံၣ်, အဝဲဒီက့ၤမုၢ်လၢ ပလဲၤမၤန့ၢ်အီၤဝံၤလီၤ ပကွၢ်ဝဲအဘ့ၣ်နီၤ, ဘၣ်ကွၢ်ဝဲအဘ့ၣ်အိၣ်ဒီးတမှံၤ, လီၤသ့ဃၢၤဝံၤတထံလီၤဒီၣ်လီၤလီၤ, ဃးဒီးအံသၣ်ယဲန့ၣ်မးနီၤ. ယၤဒီးကၠီဃံခံဂၤ လဲၤတၢ်နံၤညါ ဃုဘူၣ်တဘၣ်ဘၣ်ဃီဒီး ဃုလဲၤလိၤ ယကဲတၢ်လၢမၤယမၤတဲကဲန့ၣ်ပာ်အိၣ်ဒံးတဲဝဲ, တၢ်အိၣ်ဒံး, ဖဲပဒီ လဲၤဒိးထိၣ်လိၣ်ယၤ, အိၣ်လၢ တဲတိၢ်အိၣ်ကဒီးဖဲန့ၣ်အိၣ် တုၤလၢထံၣ်ဘျီဒီးမၤဂ့ၤဘၣ်လၢာ်လဲၣ်လဲၣ်န့ၣ်, အိၣ်မးဒီး ယနၤယမ့ၢ်ဝါ မၤအီၣ်ဝဲဒ်ကိးမုၢ်နံၤ, ထံၣ်အီၤစုပူၤထံလီၤ, ထံဒၣ်, ပှၤကနၤဒီကဘျံးဒီကဘျံးလီၤ, ပှၤနဃဲဘ့ၣ်ယကမၤကၠီၤကၠီၤကဲ ပှၤအဝဲမၤလီၤ အကနၣ်ထီမး ယပျံၤလိမးနၤ, ပှၤနကွၢ်တကဘျံးတဘျံး, နမူဟဲက့ၤတၢ် တၢ်လၢဒီက့ၤန့ၣ် အဂ့ၤဂ့ၤသ့ၣ်မနုၤသ့ၣ်ညါယၤ, သ့ၣ်ညါယၤ, ဒီက့ၤဂီၤန့ၣ်, အဂ့ၤကထံၣ်ယၤန့ၣ်, ဒီက့ၤဂီၤန့ၣ် ယထံၣ်လၢပှၤစူၣ်အီၤဝဲဒီးသံးဧါ, ပှၤစူၣ်ဝဲဒီးသံးခိၣ်ထံ, ဒီးကွဲကၠီ, နကဂ့ၤအလၢတဘျုးမံၤညါဒီး ဘၣ်ဆၣ်ဒီက့ၤဝါဃီန့ၣ်ဝဲ, ယဲဒီက့ၤန့ၣ် အဂီၤဝါန့ၣ် ဂ့ၤကလီၤ မ့ၢ်လၢအဂီၤန့ၣ် ယိၤန့ၣ်ကဲဝဲလၢအဂီၤ, တၢ်မ့ၢ်အဂီၤဃီန့ၣ်အီၣ်တဝံၣ်ဘၣ်, ပှၤကညီကဲလၢအဝါနီၤ, မုၢ်ခီၣ်ထံး က့ၤနလဲၤလီၤ, အီၣ်ပာ်ခံက့ၤသ့, တဂၤခံက့ၤလီၤ, နၤန့ၣ်လီၤ, တံၤဒၣ်ဖဲလဲၣ်ဂၤလဲၣ်, ဒီးဘၣ်ထီၣ်ဘူၣ်ထီၣ်ဘါတၢ်ဝံၤလဲၤသ့မး, ယမ့ၢ်ထီၣ်ဘါ, ယမ့ၢ်ထီၣ်ဘါတၢ်တမတၤဝံၤဘျီန့ၣ်, နလဲၤသ့မး နမ့ၢ်ပာ်ဖုပာ်ဂၤလီၤ. တၢ်ဘျုးလီၤ. ဒီးခဲမုၢ်ဆ့ၣ် မဲနံၤခံယဲၢ် ကၠီသ့ၣ်ခံတဲယၤ မ့ၢ်ပှၤဟ့ၣ်လံာ်ဒၢဖျၢၣ်က့ၤ ဘၣ်စးလၢယမါဟီ မ့ၢ်ဒၣ်ဒီး ယဘၣ်လဲၤဘၣ်ဟါညါ မၢလီၤလိာ်ကတိၢ်, မၢလီၤလိာ်ကတိၢ် မ့ၢ်မၢလီၤလီၤတံၢ်လီၤကဲ, ယမါဒီး ပုၢ်ဝဲၢ်မၢလဲၤဒီးလဲၤအီၤဒီး တမ့ၢ်ပာ်ဂုၢ်ပာ်ဂၤဒီး မ့ၢ်လဲၤန့ၣ် အီၣ်ဘၣ်ကျီအံၤခါကပၢၤဝဲ, အဲၣ်ဒိးဖီ, ဖီကပၢၤဖိန့ၣ် ဒီးအဝဲန့ၣ်တၢ်ကိးဘၣ်ကျီၢ်ဒုဒီး ပှဲၤခံကလးဒၢယၤနီၤ, ဖးဒိၣ်ဝဲဒုဒီးန့ၣ် ခံကလးဒၢ, ကျီၢ်ခါပ့ၤဒု, ဒီးတဲဝဲယၤန့ၣ် ဖး ခံကလးဘျဲၣ်ကဘၣ်ဖးဒိၣ်ဒုသဲးန့ၣ်, မ့ၢ်ခံကလးဘျဲၣ်ဒီး ကဘၣ်ဒိးနီၢ်မ့ၢ်, ယတ့ဖိဖျီလံၤကွံာ်ဧါ, တၢ်ဒုးတကလးဃုမး, ဖးပိာ်ထီၣ်ပယီၤယီၤလံ, ညီဝဲဒၣ်ခါန့ၣ် ကျီၢ်ပှ့ၤဘၣ်ယဲ, တၢ်တဘျီကျီၢ်ပှ့ၤ, အပှ့ၤလီၤယဲဒၣ်, လီၤပှ့ၤလီၤခါ, မ့ၢ်န့ၣ် တၢ်မ့ၢ်ဝဲဒၣ် နသွဲၣ်တသ့နီၤ နဘၣ်တီၢ်ယဲ ဘၣ်မၤစုမ့ၢ်ဂၢၢ်က့ၤ ဘူးဆဲးလဲၣ်ယလီၤ ပှၢ်စုမီၢ်ကိးထံၣ်က့ၤလီၤ, ယဒၣ်ယအဲၣ်မီၢ်ဒီဒိၣ်ဘၣ်ယၤ, နသ့ၣ်အသ့ၣ်မဲာ်ဒိၣ်ယၤနီၣ်ဝံၤတၢ်ဃီအံၤ, အဘူးကလၢ ပှၤအ့ၣ်ထၢဝဲအတဘၣ်ကိးပူၤ လီၤနဟးဟ့ၣ်လံဒီး, အိၣ်ဘှံးဘၣ်ယၤဒီး, ကၠိပူၤန့ၣ်, သဝီကျိမၤမလီၤန့ၣ်, ကနၣ်တဲ, အတဲစဲး အကဘၣ်မံၤမံၤမး တဲဒၣ်အဲၣ်ထီၣ်လၢၤဘၣ်န့ၣ် တဲလိာ်ကွဲလၢအမူၤဘၣ်ဝဲပှၤန့ၣ်, တယိၣ်စီၤကျါလဲၣ်. ခီတုၤလၢပဒီၣ်လီၤဝံၤဘျီဒီး ပဒီၣ်လီၤပျး, ခီတုၤလၢပဒီၣ်လီၤဝံၤဘျီဒီး ပကဃးဒီးအံသၣ်တပျၢ်ဒီးနီၤ, အဃိန့ၣ် တနံၤညါ ယဒီးကၠီသ့ၣ်ခံ လဲၤဃု တၢ်တခါအံၤမး, အဝဲဒၣ် ဒ်လဲၣ်ကိးယၤလဲၣ်, ဒီးကံၢ်မုၢ်သၣ်ဖံနီၣ်က့ၤ, တဲတဲတၢ်သၣ်ဖံနီၣ်က့ၤ, နၤယၤအိၣ်ဒီဒူၣ်မး နဝဲဒၣ်ပလိၣ်ဘၣ်တအါဘၣ်ဒီး ပမၤဖဲ သ့တၢ်ဘၣ်ကျဲလီၤနီၤ, အဃိသတးန့ၣ် ခီတုၤလၢပဃးဒီးအံသၣ်မး ကဟ့ၣ်ဒုးန့ၢ်ဒီပုၢ်ဒီဝဲၢ်နီၤ ယကပာ်အီၣ် ခီဒုးယကပာ်အီၣ်တနီၤ ယကပာ်န့ၢ် ဒီပုၢ်ဝဲၢ်သရၣ်တဂၤတနီၤ, 1 ကံလိမးမၢလီၤဝဲနီၤ, လဲၤကွၢ်တကိးဆူညါ, ကဲ ဟါလၢဂ့ၤထံၣ်ညါဒ်ဝံၤလံနီၤ, အဝဲဒၣ် ကၠီဃ့ၢ်မကၠီထီၣ်ကွၢ်ပျးဝဲတကၠိၤနီၤ, အဝဲအံၤန့ၣ် ဒီကံၢ်မုၢ်နီၤ, အိၣ်က့ၤလၢပဃးဒီးအံသၣ်ဒီးဆူလီၤလၢပူပူၤလီၤ, တၢ်ဃၢၤန့ၣ်ဝံၤခဲလၢာ်ခဲဆ့လီၤ, အလီၤဒံးဖုဒဲး, ယကဟ့ၣ်ဒီးအီၣ်နၤဒ်မ့ၢ်နၤ, အီၣ်ဘၣ်ဘူၣ်လီၤန့ၣ်, နဟ့ၣ်အီၤကွၢ်ဒီးပှၤတၢ်ဟဲ, တၢ်ဟဲ, ဂိၤမီၢ်တကိးသ့ၣ်နီၤ, အဝဲမ့ၢ် ကဒုးကဲထီၣ်လၢတၢ်အီၣ်ဒီးသ့, ဃးဒီးအံသၣ်လၢနီၤ, ဘၣ်ဃးလၢအံသၣ်လၢနီၤ, ယတလဲၤဟံးဘၣ်အံသၣ်လၢဒံးဘၣ်, အဃိန့ၣ် အိၣ်က့ၤလၢဃးဒီးဆူလီၤလၢပူဒၢပူၤနီၤ, ပကဆွဲန့ၢ်ပဂိၤမီၢ်တကိးလၢအမၢလီၤပှၤဒီး ပကစၢ်ပာ်အီၣ်တနီၤ, အဝဲ 1 ကံလိတကးဘၣ်မး, အိၣ် 2 ကံလိညါ ယဆိကမိၣ်နီၤ, 2 ကံလိလၢကဘျဲၣ်ဒံးဘၣ်ဒီး ဖးဃၢညါ, အဝဲနအီၣ်ဒီးမ့ၤ ခီလီၤလီၤသ့နီၤ, မိၢ်ဂံၢ်သၣ်တအိၣ်ဘၣ်နာ်က့ နအီၣ်သ့, တဲဒၣ်ဘူးကလဲၤကၠီကျိၣ်ဃီဒီး အီၣ်တဘျုး လီၤတံၢ်ဖုဒဲး, ကၠီဃ့ၢ်တဲတၢ်မံၤမံၤယၤ, တဲအဂုၤဂၤဒုးအိၣ်ဧါ, တဲနမၤအီၣ်ဝံၣ်ယဲနီၤ, ဒီးနကွၢ်နတဲမ့ၢ်က့ၤကၠီနတနီၣ်က့ၤကၠီ, လၢထၢၣ်ပူၤန့ၣ်အိၣ်, နတဲလၢဃးလီၤန့ၣ်ဒီး ယဆိကမိၣ်ပာ်ဃးမဲာ် ပာ်ဘၣ်ကျဲကျီလၢအံသၣ်နီၤ, တၢ်လၢပာ်ဃးန့ၣ် ဟဲမးမး, ဘၣ်ဃးဝဲန့ၣ်နီၤ, ဟဲယ န့ၣ် ကျဲကျီလၢအံသၣ်, ဘၣ်ကျဲကျီကျီၢ်ကျဲလၢအံသၣ်မးန့ၣ်, မ့ၢ်ဘၣ်မ့ၢ်ဘၣ်, မ့မ့ၢ်လၢပာ်ဃးဒီး ဟဲယန့ၣ်မး, ဃးတံၢ်တၢ်ပူၤတၢ်မ့ၢ်နီၤ, ဖုဒဲးနဃးဝဲဒၣ်ဖုဒဲး, ဃးမ့ၢ်ဒိၣ်, အကနၤဖုဒဲး, အမဲာ်တူၢ်တီၤဒ်လီၤတံၢ်, တၢ်ဝဲယလံၤဖိတူၢ်တီၤလီၤနီၤ, အကျီၢ်က့ၤမးပှၤတဂၤ, မ့ၢ်တဘၣ်တဘၣ်သးဘၣ်န့ၣ်, ဃ့အီၣ်တၢ်နုၢ်ထံဝဲ သးတဂ့ၤတၢ်လၢၤဘၣ်နီၤ, မၤန့ၢ်ချ့တဲဝဲ, အိၣ်တၢ်အံၤတၢ်အံၤ ကတီညါခိၣ်တၢ်ခံဒီး, တဲက့ၤဒီပုၢ်ဒီး, တဲက့ၤအံၤဖုဖုကတဲကတၢၢ်တၢ်, နသးဝံၣ်ဝဲတၢ်ပျၢ် ယ့ၣ်ၡူးဝဲယၤ ယဲသ့ၣ်ညါသးဝံၣ်သ့ဧါ မၤယဲန့ၣ်တဂ့ၤ, လံတတ့လီၤနဖံန့ၣ် လဲၤလဲၤနဖံအိၣ်န့ၣ်, လံတက့ယၤန့ၣ်န့ၣ်လဲၤ, အီလီၤခံခံဂၤန့ၣ်, မၤဘူးယၤနီတကဲတဂ့ၤ, OK ဂိၤမီၢ်တကိး, တၢ်ဘျုးဒိၣ်မးနီၤ, ပဒုးန့ၢ်ဒီပုၢ်ဝဲၢ်လၢ ဂိၤမီၢ်တကိးလၢပလဲၤ ဒီးကၠီဃံၣ်မူၤအီၤ, ဟဲက့ၤ, ဒီးပသဲးဝံၤအဘ့ၣ်, ဘၣ်မနုၤလဲၣ်အိၣ်ဒီး အတၢ်တမှံၤန့ၣ် ကၠီဃံၣ်နီၤ, အိၣ်ဒီးတၢ်တမှံၤတဂ့ၤဘၣ်အဘ့ၣ်န့ၣ်, ကတဲဟီအဘ့ၣ်န့ၣ် မ့ၢ်ကဂ့ၤဒၣ်မံၤမံၤယၤသ့ၣ်ညါဘၣ် အါတက့ၢ်လၢ ပမၤအီၣ်န့ၣ် ပသဲးဝံၤအဘ့ၣ်ကဲဘျီဒီး အိၣ်က့ၤဝဲဝါပိၢ်ကလာ်နီၤ, ခဲကီးမ့ၢ်ဃါဒီးအံသၣ်ဒီး ကနၢမူလီၤအီၣ်လီၤအီၣ်က့ၤ အဝဲမ့ၢ်ဒီကံၤမုၢ် ဃါဒီးအံသၣ်, နတဲလၢဃါဟီဒီး နကနၣ် နတဲလဲၤကတပူၤယဲနီၤ, နဃါဘၣ်နမါဘျီယၤကၠီဃံၣ်, ဃါဘူၣ်ဘၣ်ပှၤမုၣ်န့ၣ်, အဂ့ၤကၢ်ဘၣ်ကၢ်, ဒ်သိးနဲနအိၣ်ဒီးနကသံၣ်ကပၢ်ယၤန့ၣ် နမ့ၢ်ဃါဝဲကလၤဟး ဘၣ်ယီၤန့ၢ်က့ၤကလၤ ဒီး ဘၣ်ဘျီပတဃါဒီး ဖဲပမ့ၢ်ကဆဲးဒံးဒီးအဝဲဖုးဒံး, မ့ၢ်အီၤ, ယမါန့ၣ်ကဲပှၤကညီလၢအဖုးသ့, ကတၢၢ်န့ၣ် ပှဲၤဒီးတၢ်ယူးယီၣ်ပာ်ကဲဘၣ်ဒီပုၢ်ဝဲၢ်လၢပသးဒီဖျၢၣ်ညါန့ၣ်လီၤ. တၢ်ဘျုး.